တၢ်လၤကပီၤ မ်အအိၣ်ဘၣ်ယွၤလၢတၢ်ထီကတၢၢ်တက့ၢ်. ပသးခုဒီးစံးဘျုးကစၢ်ယွၤလၢပသးဒီတဖျၢၣ်ညါန့ၣ်လီၤ. တနံၤညါအံၤ ပအိၣ်ဒီးမုၢ်နံၤလၢကစၢ်ဟ့ၣ်ပှၤ, ပဒိးန့ၢ်ဘၣ်တၢ်မူအသါလၢကစၢ်ကတဲာ်ကတီၤဒီးဟ့ၣ်ပှၤ, ဒီးတကးဒံးဘၣ် ပအိၣ်ဒီးယွၤအပှၤဂီၢ်မုၢ်သ့ၣ်တဖၣ် လၢပဘူၣ်သကိးဘါသကိးဘၣ်တၢ် လၢသးတဖျၢၣ်ဃီ လၢဆၢကတီၢ်နၣ်ရံၣ်ဒ်သိးအံၤအဃိန့ၣ်လီၤ. တနံၤညါအံၤ တၢ်လၢအလိၣ်ဒီးပဝဲဒၣ်သ့ၣ်တဖၣ်အကျါတမံၤဒုန့ၣ်မ့ၢ်ဒၣ် ပလိၣ်ဘၣ်ပှၤလၢကမၤမုာ်ထီၣ်က့ၤပှၤ လၢပတၢ်အိၣ်မူတၢ်လဲၤခီဖျိအပူၤန့ၣ်လီၤ. ဒီးပကွၢ်ကဒါက့ၤ တၢ်အိၣ်သးသ့ၣ်တဖၣ်, ပကွၢ်ကဒါက့ၤ ပတၢ်လဲၤခီဖျိသ့ၣ်တဖၣ်အပူၤန့ၣ်ဒီး တနံၤညါအံၤ တၢ်လၢအတမၤမုာ်ပသးသ့ၣ်တဖၣ် ပထံၣ်ဘၣ်အါဒၣ်တၢ်တက့ၢ်န့ၣ်လီၤ. အဃိဒီး မၤကယဖးဘၣ်တၢ်ကွဲးဖိတခါ လၢတဲဝဲဒၣ် ဖိသးစၢ်အိၣ်ဝဲဒၣ်တဂၤ ပိာ်ခွါဖိ, ဒီးအဝဲဒၣ်ဘၣ်လီၤဘၣ်လၢဃိာ်ပူၤ, ဒီးဘၣ်ခိးဝဲဒၣ်အမုၢ်နံၤမုၢ်သီ လၢကဘၣ်တၢ်ဟ့ၣ်အီၤလၢကၠိမ့ၣ်, ကဘၣ်တၢ်မၤသံအီၤန့ၣ်လီၤ. ဖဲန့ၣ်န့ၣ် ပှၤဟ့ၣ်အီၤတၢ်ခွဲးတၢ်ယာ် လၢမ့ၢ်အဲၣ်ဒိးတဲတၢ်မနုၤလဲၣ်, မ့တမ့ၢ်အဲၣ်ဒိး ပာ်ဖျါထီၣ်တၢ်မနုၤတမံၤလဲၣ်. ဖဲန့ၣ်န့ၣ် သးစၢ်ပိာ်ခွါတဂၤအံၤန့ၣ် အဝဲဒၣ်ကွဲးဝဲဒၣ်လံာ်တဘ့ၣ်, ဒီးစံးဝဲဒၣ်လၢ က့ၤဟ့ၣ်နံၤယၤလၢယမိၢ်တက့ၢ်. ဒီးပထံၣ်ဘၣ်လၢအဝဲဒၣ်အတၢ်ကွဲးအပူၤန့ၣ် ပာ်ဖျါထီၣ်ဝဲဒၣ် ဘၣ်သ့ၣ်သ့ၣ်န့ၣ် တၢ်ခွဲးတၢ်ယာ်မ့ၢ်အိၣ်ဒုန့ၣ် ယၤဒီးယမိၢ်ခံဂၤစလၢ ပကဘၣ်ဟဲအိၣ်လၢဃိာ်အပူၤန့ၣ်လီၤ. မ့ၢ်အဂ့ၢ်ဒ်လဲၣ်, ဖဲလၢယနီၢ်ဆံးအခါ ယလဲၤဆှံဘၣ်ပှၤတၢ်ဖိတၢ်လံၤအဆၢကတီၢ်န့ၣ် ယမိၢ်ဘၣ်ယိၣ်ဝဲဒၣ်လၢ ပၢ်ကကလးတၢ် ကဃါယၤကဒူတၢ်အဃိန့ၣ် မိၢ်တဂၤအံၤပာ်ခူသူၣ်နံၤ ယတၢ်ဖိတၢ်လံၤလၢယဃုာ်ဒီးအိၣ်ဘံၣ်အိၣ်ဘၢယၤန့ၣ်လီၤ. ဖဲလၢယဒိၣ်ထီၣ်တစဲး ဒီးယမၤဘၣ်တၢ်အၢတၢ်သီသ့ၣ်တဖၣ်အခါန့ၣ် ယမိၢ်ဘၣ်ယိၣ်ဝဲဒၣ်လၢ ယပၢ်ကသ့ၣ်ညါ ဒီးယပၢ်ကဒူတၢ်ကတီၢ်ဘၣ်ယၤအဃိန့ၣ် မိၢ်တဂၤအံၤအိၣ်ဘံၣ်အိၣ်ဘၢယၤ ဒီးပာ်ခူသူၣ်ယၤ ဒီးတုၤလၢဆၢကတီၢ်ခဲအံၤဒၣ်လဲာ်န့ၣ် မိၢ်အဝဲဒၣ်လၢတၢ်အဲၣ်ဘၣ်ယၤန့ၣ်ဒီး အဝဲဒၣ်အိၣ်ဘံၣ်အိၣ်ဘၢယၤန့ၣ်လီၤ. အဃိဒီးဖိသးစၢ်တဂၤအဝဲကွဲးဝဲဒၣ်လၢအတၢ်ကွဲးအပူၤန့ၣ် တၢ်ခွဲးတၢ်ယာ်မ့ၢ်အိၣ်န့ၣ် မိၢ်ဒီးယနီၢ်ကစၢ်ဒၣ်ယဲခံဂၤစလၢ ကဘၣ်တၢ်ဟ့ၣ်ပှၤလၢကၠိမ့ၣ်, ဘၣ်တၢ်မၤသံပှၤ, ကဘၣ်တၢ်မၤသံပှၤန့ၣ်လီၤ. အဃိသတးန့ၣ်ဒီး ပထံၣ်ဘၣ်လၢတၢ်လဲၤခီဖျိသ့ၣ်တဖၣ်အိၣ်ဝဲအကလုာ်ကလုာ်မျိုးမျိုးလီၤ. ဟံၣ်ဖိဃီဖိဒူၣ်ဖိထၢဖိတဒူၣ်ဘၣ်တဒူၣ်အိၣ်ဒီး တၢ်လဲၤခီဖျိတၢ်ကွၢ်ဆၢၣ်မဲာ်န့ၣ်လီၤ. ဘၣ်ဆၣ်သနာ်က့ဒီး တနံၤညါကစၢ်အကလုၢ်ကထါ လၢအဒုးသ့ၣ်နီၣ်ထီၣ်က့ၤပှၤလၢလံာ် 2 ကရံၣ်သူးအဆၢဒိၣ် 1 အဆၢဖိ 4 န့ၣ် ပာ်ဖျါဝဲဒၣ် ဒ်မ့ၢ်ကပပုၢ်သရၣ် ပှၤပၢၤလီၢ်ဆ့ၣ်နီၤအဝဲဒၣ်ဖးဖျါထီၣ်တ့ၢ်ဝဲဒၣ်အသိးန့ၣ်လီၤ. အဃိဒီး တနံၤညါအံၤတၢ်ဂ့ၢ်အခိၣ်တီ လၢပကမၤလိဒီးဟံးန့ၢ်သကိးသးအတၢ်ဂံၢ်တၢ်ဘါန့ၣ် ယပာ်လီၤယဲဒၣ်လၢ ယွၤလၢမၤမုာ်ထီၣ်ပှၤလၢပတၢ်နးတၢ်ဖှီၣ်ခဲလၢာ်အပူၤ, ယွၤလၢမၤမုာ်ထီၣ်ပှၤလၢပတၢ်နးတၢ်ဖှီၣ်ခဲလၢာ်အပူၤန့ၣ်လီၤ. တၢ်ဂ့ၢ်ဖိကအိၣ်ဝဲဒၣ်သၢဘီဒ်လာ်အံၤအသိးန့ၣ်လီၤ. တၢ်ဂ့ၢ်တၢတဘီ အိးထီၣ်ပမဲာ်ဒီးဒုးထံၣ်ပှၤလၢအတၢ်အဲၣ်. တနံၤညါအံၤလၢပတၢ်လဲၤခီဖျိတၢ်ကွၢ်ဆၢၣ်မဲာ်လၢတၢ်နးတၢ်ဖှီၣ်သ့ၣ်တဖၣ်အပူၤန့ၣ် ကစၢ်ယွၤမၤမုာ်ထီၣ်ပှၤခီဖျိလၢအိးထီၣ်ပမဲာ် ဒီးဒုးထံၣ်ပှၤလၢအတၢ်အဲၣ်န့ၣ်လီၤ. ပမ့ၢ်ကွၢ်လၢလံာ် 1 မိၤၡ့အဆၢဒိၣ် 21 အဆၢဖိ 19 အပူၤန့ၣ် ပကထံၣ်ဘၣ် မိၢ်လၢအမ့ၢ်ဝဲဒၣ်နီၢ်ဟၤကၤ ဒီးအဖိခွါ အဂ့ၢ်အကျိၤန့ၣ်လီၤ. လံာ် 1 မိၤၡ့အဆၢဒိၣ် 21 အဆၢဖိ 19 န့ၣ် ပာ်ဖျါဝဲဒၣ် လီၤတံၢ်လီၤဆဲးန့ၣ်လီၤ. ဖဲန့ၣ်န့ၣ် ပကထံၣ်ဘၣ် လၢအဝဲသ့ၣ်အဒီဖိမိၢ်ခံဂၤ ဘၣ်တၢ်နီၤဟးထီၣ်အီၤ ဒီးဘၣ်လဲၤတၢ်လၢပှၢ်မုၢ်ကနၢလၢအမ့ၢ်ဝဲဒၣ် ဘ့ၣ်ၡဘါ, ဒ်ပသ့ၣ်ညါအသိးန့ၣ်လီၤ. တၢ်လၢပှၢ်မုၢ်ကနၢန့ၣ် အိၣ်ဒီးတၢ်ဖိတၢ်လံၤသ့ၣ်တဖၣ်, အိၣ်ဒီးတၢ်ကီခဲသ့ၣ်တဖၣ် ကျဲတမုာ်ဘၣ်. ဒီးဖဲန့ၣ်န့ၣ် ပကထံၣ်ဘၣ်လၢ နီၢ်ဟၤကၤအဝၤလၢအမ့ၢ်ဝဲဒၣ်စီၤအၤဘြၤဟၣ်န့ၣ် ဒၢလီၤဝဲဒၣ် ထံ ဒီးကိၢ် ဒီးဟ့ၣ်လီၤဝဲဒၣ်လၢ နီၢ်ဟၤကၤဒီးအဖိခွါလၢကလဲၤတၢ် လၢပှၢ်မုၢ်ကနၢအဂီၢ်န့ၣ်လီၤ. ဖဲန့ၣ်န့ၣ် ပကဆိကမိၣ်ထီၣ်က့ၤ, တုၤမ့ၢ်နလဲၤတၢ်လၢပှၢ်မုၢ်ကနၢန့ၣ်ဒီး တၢ်အီၣ်တၢ်အီသ့ၣ်တဖၣ်လၢနကအီၣ်အီ ready made န့ၣ်တအိၣ်ဘၣ်. ဖဲန့ၣ်န့ၣ် အဝဲသ့ၣ်လဲၤတၢ်အခါန့ၣ်ဒီး ကိၢ်လၢာ်ဝဲဒၣ်ဒီးထံန့ၣ်လၢာ်ဝဲဒၣ်န့ၣ်လီၤ. ဘၣ်သ့ၣ်သ့ၣ်အဝဲသ့ၣ် တၢ်ကသူအသးလၢထံ, တၢ်ကသးဝံၣ်အသးလၢကိၢ်, ဒီးဘၣ်သ့ၣ်သ့ၣ်ကလီၤဒိဘၣ်ဖုးလၢတၢ်အီၣ်တၢ်အီအဂီၢ်န့ၣ်လီၤ. ဖဲန့ၣ်န့ၣ် ပကထံၣ်ဘၣ်လၢကစၢ်ယွၤမၤတၢ် လီၤလိၢ်လီၤလးတမံၤ လၢနီၢ်ဟၤကၤဒီးအဖိခွါအဂီၢ်န့ၣ်လီၤ. ဖဲန့ၣ်န့ၣ် တဲဝဲဒၣ် ပမ့ၢ်ကွၢ်က့ၤလၢလံာ် 1 မိၤၡ့ အဆၢဒိၣ် 21 အဆၢဖိ 19 အပူၤန့ၣ် ကစၢ်အကလုၢ်ကထါတဲဝဲဒၣ်, ဒီးယွၤအိးထီၣ်ပိာ်မုၣ်အမဲာ်, ဒီးထံၣ်ဘၣ်ထံပူၤတပူၤ, ဒီးလဲၤမၤပှဲၤထံထၢၣ်, ဒီးဒုးအီဖိသၣ်န့ၣ်လီၤ. ပကထံၣ်ဘၣ်လၢအဆၢဖိ 17 န့ၣ်တဲဝဲဒၣ်, ဒီးယွၤကနၣ်ဖိသၣ်အကလုၢ်, ဒီးယွၤအကလူးကိးလီၤလၢမူခိၣ်ဆူနီၢ်ဟၤကၤ, ဒီးစံးဘၣ်အီၤ, နီၢ်ဟၤကၤဧၢ, မ့ၢ်နဘၣ်မနုၤတမံၤလဲၣ်. ဘၣ်ယိၣ်တဂ့ၤ, အဂ့ၢ်ဒ်အံၤ, ယွၤကနၣ်လံဖိသၣ်အကလုၢ်ဖဲအအိၣ်အလီၢ်န့ၣ်လံ. အအံၤန့ၣ်ပကထံၣ်ဘၣ် ကစၢ်ယွၤအတၢ်အဲၣ်, ဒီးတကးဒံးဘၣ် ကစၢ်ယွၤအိးထီၣ်ဝဲဒၣ် မိၢ်နီၢ်ဟၤကၤအမဲာ်, ဒီးကစၢ်ယွၤပာ်ဖျါထီၣ်ဒုးထံၣ်ဝဲဒၣ်အတၢ်အဲၣ်န့ၣ်လီၤ. အဃိဒီးတနံၤညါအံၤ ပမ့ၢ်ကွၢ်က့ၤလၢလံာ်စီဆှံအတၢ်ကွဲးအသိးန့ၣ်ဒီး ဖဲန့ၣ်န့ၣ်ကစၢ်ယွၤအၢၣ်လီၤတၢ်ဒီးဖိသၣ်တဂၤအံၤ, အၢၣ်လီၤတၢ်ဒီး နီၢ်ဟၤကၤအဖိခွါ, ဒီးတဲဝဲဒၣ်လၢ ကဒုးကဲထီၣ်ဝဲဒၣ်လၢပှၤတကလုာ်ဖးဒိၣ် မိၢ်နီၢ်ဟၤကၤ, ပမ့ၢ်ကွၢ်လၢ လံာ် 1 မိၤၡ့ 21 အပူၤန့ၣ် ပာ်ဖျါထီၣ်ဝဲဒၣ်အသိးန့ၣ်ဒီး ပာ်ဝဲဒၣ်အဖိလၢသ့ၣ်တထံအဖီလာ်, ဒီးအဝဲဒၣ်အိၣ်စီၤစုၤဝဲဒၣ်လၢ တၢ်လီၢ်တတီၤ, ကွၢ်ဝဲအဖိတဂၤအံၤလၢတၢ်လီၢ်ဒိအပူၤကသံအဃိန့ၣ် ကွၢ်ဝဲဒၣ်တမုာ်ဘၣ်, ကွၢ်ဝဲဒၣ်တပျီၣ်ဘၣ်အဃိန့ၣ်လီၤ. ဖဲန့ၣ်န့ၣ် ပကထံၣ်ဘၣ်လၢကစၢ်ယွၤပာ်ဖျါထီၣ်အတၢ်အဲၣ်, ဒီးအိးထီၣ်န့ၢ်ဝဲဒၣ် မိၢ်နီၢ်ဟၤကၤအမဲာ်ချံအမဲာ်, ဒီးဒုးထံၣ်ဝဲဒၣ်လၢထံလၢဖိသၣ်တဂၤအံၤကအီ ဒီးကမူဒံးဝဲခါဆူညါ, ဒီးတကးဒံးဘၣ် ဒ်အဝဲဒၣ်အၢၣ်လီၤတၢ်အသိး တဲဝဲဒၣ်လၢ ဒီးယွၤ အဂ့ၢ်ဒ်အံၤ, ယကပာ်အီၤလၢပှၤတကလုာ်ဖးဒိၣ်န့ၣ်လီၤ. အဂ့ၢ်ဒ်အံၤ, ယကပာ်အီၤလၢပှၤတကလုာ်ဖးဒိၣ်န့ၣ်လီၤ. တုၤမ့ၢ်ကစၢ်ယွၤအဝဲမ့ၢ်တဲတၢ်န့ၣ်ဒီး ဒ်အတဲဝဲဒၣ်အသိးန့ၣ် မၤဝဲန့ၣ်လီၤ. အဃိဒီးပကထံၣ်ဘၣ်လၢလံာ် 1 မိၤၡ့ အဆၢဒိၣ် 25 အဆၢဖိ 13 တုၤလၢ 15 န့ၣ်, ပကထံၣ်ဘၣ် စီၤယံၡမၤအ့လး ဖိခဲလၢာ်ခဲဆ့ 12 ဂၤ လၢကစၢ်ဟ့ၣ်အီၤ, ဒီးကစၢ်ဒုးကဲထီၣ်အီၤလၢပှၤတကလုာ်ဖးဒိၣ်န့ၣ်လီၤ. တနံၤညါအံၤ ကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်တီဝဲလိၤဝဲ, ဒီးတကးဒံးဘၣ် ပမ့ၢ်ကွၢ်လၢ လံာ်ယိၤဟၣ်အဆၢဒိၣ် 3 အဆၢဖိ 16 ပူၤန့ၣ် ပကထံၣ်ဘၣ် ကစၢ်ယွၤအကလုၢ်ကထါလၢဒုးသ့ၣ်နီၣ်ထီၣ်က့ၤပှၤ, ပမ့ၢ်ကွၢ်လၢ ပှၤကညီကျိာ်ဒုန့ၣ် အိၣ်ဒၣ်ယိယိဖိလီၤ. အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိ. ဘၣ်ဆၣ်ပမ့ၢ်က့ၤကွၢ်က့ၤလၢကလၤဝါကျိာ်ဒုန့ၣ်တဲဝဲဒၣ် For God so loved the world, so loved, တၢ်လၢ so loved အခီပညီန့ၣ်မ့ၢ်ဝဲဒၣ် greatest degree, greatest degree, တၢ်အဲၣ်လၢအါန့ၢ်အန့ၣ်တအိၣ်လၢၤဘၣ်, degree အထီကတၢၢ်လီၤ. အဝဲဒၣ်ပာ်ဖျါဝဲဒၣ် so loved မ့ၢ်ဝဲဒၣ် degree လၢအထီကတၢၢ်, ဒီးမ့ၢ်ယွၤတဂၤလၢအအဲၣ်ပှၤဟီၣ်ခိၣ်ဖိသ့ၣ်တဖၣ်ဒိၣ်နီၢ်မးန့ၣ်လီၤ. အဃိဒီးပကထံၣ်ဘၣ်လၢလံာ်ရိမ့ၤ အဆၢဒိၣ် 35, အလံာ်ရိမ့ၤအဆၢဒိၣ် 8 အဆၢဖိ 35 ဒီး 37 န့ၣ် ကစၢ်အကလုၢ်ကထါ ဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ်ဒ်အံၤန့ၣ်လီၤ. မ့ၢ်မတၤကမၤလီၤဖးပှၤဒီးခရံာ်အတၢ်အဲၣ်တၢ်ကွံတဂၤလဲၣ်. မ့ၢ်တၢ်နးတၢ်ဖှီၣ်, တၢ်ကိၢ်တၢ်ဂီၤ, တၢ်မၤအၢမၤနးပှၤ, တၢ်သးဝံၣ်ပသး, တၢ်အိၣ်ဘ့ၣ်စ့, တၢ်ပျံၤတၢ်ဖုး, ဃဲၤဧိၤနးဧိၤဧါ. တနံၤညါအံၤ တၢ်မနုၤမးမၤလီၤဖးပှၤဒီးကစၢ်ခရံာ်အတၢ်အဲၣ် လၢပဝဲ ဒီးပကစၢ်အဘၢၣ်စၢၤအံၤန့ၣ် တသ့ဘၣ်. အဃိဒီး မ့မ့ၢ်လၢတၢ်န့ၣ်တဖၣ်ခဲလၢာ်အပူၤ ပမ့ၢ်ပှၤလၢအမၤနၢၤတၢ်လၢလၢပှဲၤပှဲၤလၢပှၤလၢအအဲၣ်ပှၤအဃိလီၤ. ကစၢ်အကလုၢ်ကထါပာ်ဖျါဝဲဒၣ် so love ကစၢ်အဲၣ်ပှၤဒိၣ်နီၢ်မးန့ၣ်လီၤ. အဃိဒီးတနံၤညါအံၤ မတၤမးမၤလီၤဖးပှၤဒီးကစၢ်ယွၤအတၢ်အဲၣ်တသ့ဘၣ်. ဖိသၣ် လၢကလီၤဒိထံ လၢတၢ်သးဝံၣ်အသးဒီးကသံအဃိန့ၣ် ကစၢ်ယွၤတဘၣ်အသးဘၣ်. တနံၤညါအံၤ ပဝဲနၤယၤ ပတၢ်အိၣ်မူတၢ်လဲၤခီဖျိသ့ၣ်တဖၣ် လၢပကဘၣ်ကွၢ်ဆၢၣ်မဲာ်တၢ်ဒိၣ်ဒိၣ်မုၢ်မုၢ် ဒီးပကဘၣ်ဟ့ၣ်လီၤကွံာ်ပသးသမူဒ်န့ၣ်အသိးန့ၣ် ကစၢ်ယွၤတဘၣ်အသးဘၣ်. မ့မ့ၢ်တခီန့ၣ် ကစၢ်ယွၤ အိးထီၣ်ပမဲာ် ဒီးဒုးထံၣ်ပှၤလၢအတၢ်အဲၣ်လၢတနံၤဘၣ်တနံၤ ပတၢ်လဲၤခီဖျိအပူၤစ့ၢ်ကီးန့ၣ်လီၤ. အဃိဒီးလံာ်ယံးရမံယၤ 31:3 န့ၣ်တဲဝဲဒၣ်, ယအဲၣ်တ့ၢ်နၤလၢတၢ်အဲၣ်ထူယိာ်, ယမိၣ်နၤလၢတၢ်ဘျုးတၢ်ဖှိၣ်အသိးန့ၣ်, တနံၤညါအံၤ ကစၢ်ယွၤအတၢ်အဲၣ်ပဝဲဒၣ်သ့ၣ်တဖၣ်အံၤ မ့ၢ်တၢ်လၢအလၢအပှဲၤဒိၣ်နီၢ်မးန့ၣ်လီၤ. လၢတၢ်နးတၢ်ဖှီၣ်ခဲလၢာ်ခဲဆ့အပူၤ ကစၢ်ယွၤမၤမုာ်ထီၣ်နၤခီဖျိလၢ အိးထီၣ်နမဲာ်ဒီး ဒုးထံၣ်နၤလၢအတၢ်အဲၣ်တၢ်ကွံသ့ၣ်တဖၣ်န့ၣ်လီၤ. ဟီၣ်ခိၣ်လၢပအိၣ်မူလၢဆၢကတီၢ်ခဲအံၤ မ့ၢ်ကၤဒီးတၢ်အဲၣ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့ဒီး ကစၢ်ယွၤလၢပနာ်အီၤတဂၤအံၤ အတၢ်အဲၣ်တကၤလၢပဝဲနၤယၤအဂီၢ်နီတဘျီဘၣ်. တၢ်ခံဘီတဘီန့ၣ် ဖှိၣ်ဃူပှၤဒီးဟ့ၣ်ပှၤလၢသးတၢ်ဃူတၢ်ဖိးန့ၣ်လီၤ. ဖှိၣ်ဃူပှၤဒီးဟ့ၣ်ပှၤလၢသးတၢ်ဃူတၢ်ဖိးန့ၣ်လီၤ. တနံၤညါအံၤ ပမ့ၢ်ကွၢ်က့ၤ ကစၢ်ခ့တီပှၤလိၤသ့ၣ်တဖၣ်အကျါ ပှၤလၢအမၤန့ၢ်သးတၢ်ဃူတၢ်ဖိး အကျါတဂၤမ့ၢ်ဝဲဒၣ် စီၤဒၤဝံးန့ၣ်လီၤ. လံာ်ထါစံးထီၣ်ပတြၢၤ 4 အဆၢဖိ 8 န့ၣ် တဲဝဲဒၣ် ယကမံလီၤဒီးမံသပ့ၤမုၢ်မုၢ်ခုၣ်ခုၣ်လီၤ. အဂ့ၢ်ဒ်အံၤ, ယွၤဧၢ, ပှၤလၢအဒုးပူၤဖျဲးယၤလၢတၢ်အၢတၢ်သီမ့ၢ်ထဲနၤတဂၤဧိၤလီၤ. အဝဲဒၣ်လၢအတၢ်မံအပူၤဒၣ်လဲာ်န့ၣ် ဒိးန့ၢ်ဘၣ်တၢ်ဃူတၢ်ဖိးတၢ်မုာ်တၢ်ခုၣ်န့ၣ်လီၤ. တနံၤညါအံၤ ပဝဲတနီၤနီၤပမံတန့ၢ်ဘၣ်. ပဝဲတနီၤနီၤပအီၣ်တန့ၢ်ဘၣ်. ခီဖျိလၢတနံၤညါအံၤ ယွၤအသးတၢ်ဃူတၢ်ဖိးတၢ်မုာ်တၢ်ခုၣ်သ့ၣ်တဖၣ် ပတဒိးန့ၢ်အဃိဒီး တၢ်လဲၤခီဖျိသ့ၣ်တဖၣ်အပူၤန့ၣ် ပအီၣ်တန့ၢ် ပမံတန့ၢ် တၢ်ဒ်န့ၣ်အသိးသ့ၣ်တဖၣ် မုၢ်နံၤမုၢ်သီဒ်န့ၣ်အသိးသ့ၣ်တဖၣ် ပဘၣ်လဲၤခီဖျိအီၤန့ၣ်လီၤ. အဃိဒီးပကထံၣ်မးလၢလံာ်ထါစံးထီၣ်ပတြၢၤ 37 အဆၢဖိ 11 န့ၣ် ပာ်ဖျါဝဲဒၣ် စီၤဒၤဝံး အဝဲဒၣ်အတၢ်မ့ၢ်တၢ် ဒီးစီၤဒၤဝံး အဝဲဒၣ်ဒိးန့ၢ်သးအတၢ်ဃူတၢ်ဖိးအဂ့ၢ်န့ၣ်လီၤ. မ့မ့ၢ်ပှၤလၢအသးစူၤကန့ၢ်ဘၣ်သါထံဧိၤကီၢ်ဧိၤ, ဒီးကမုၢ်လၢ်တၢ်လၢတၢ်ဃူတၢ်ဖိးအါအါကလဲာ်အပူၤလီၤ. တနံၤညါအံၤ လၢပတၢ်ကွၢ်ဆၢၣ်မဲာ်အပူၤန့ၣ် အါဒၣ်တၢ်တက့ၢ် ပဝဲသ့ၣ်တဖၣ် ပအဲၣ်ဒိးလဲၤတၢ်ဒ်ပ timetable အသိးန့ၣ်လီၤ. တုၤမ့ၢ်ပတဲလၢ timetable န့ၣ် ပသ့ၣ်ညါကိးဂၤဒဲးလီၤ. ဘၣ်ဆၣ်သနာ်က့ဒီးနီၢ်နီၢ်တခီ တနံၤညါအံၤ စီၤဒၤဝံးအဝဲဒုးသ့ၣ်နီၣ်ထီၣ်က့ၤပှၤ လၢပကဘၣ်သးစူၤ လၢပတၢ်ကွၢ်ဆၢၣ်မဲာ်အပူၤန့ၣ်လီၤ. မ့ၢ်အဂ့ၢ်ဒ်လဲၣ် ကစၢ်ယွၤအိၣ်ဒီးအ timetable လီၤတံၢ်လီၤဆဲး လၢကမၤမုာ်ထီၣ်က့ၤပဝဲသ့ၣ်တဖၣ် လၢပတၢ်လဲၤခီဖျိတၢ်ကွၢ်ဆၢၣ်မဲာ်အပူၤန့ၣ်လီၤ. အဃိဒီး စီၤဒၤဝံး အဝဲဒၣ်မ့ၢ်ဘၣ်ဃ့ၢ်လၢအခီၣ်ခံခီ, မ့ၢ်ဘၣ်ဃ့ၢ်ဝဲဒၣ်လၢအခီၣ် လၢတၢ်လဲၤခီဖျိတၢ်ကွၢ်ဆၢၣ်မဲာ်လၢဒုၣ်ဒါ လၢစီၤပၤစီၤစီလူး အတၢ်မၤအၢမၤသီကမၤသံအီၤ အဃိဘၣ်ဆၣ်သနာ်က့ မ့မ့ၢ်အသးတဖျၢၣ်ဒုန့ၣ် လီၤလးဒိၣ်မး လၢဃ့ၢ်ဝဲဒၣ်လၢကစၢ်ယွၤအအိၣ်န့ၣ်လီၤ. နီၢ်ခိအခီၣ်မ့ၢ်ဘၣ်ဃ့ၢ်လၢ ပှၤကညီအတၢ်မၤအီၤအကလုာ်ကလုာ်မ့ၢ်မ့ၢ်အဃိဘၣ်ဆၣ်သနာ်က့ဒီး ပထံၣ်ဘၣ်လၢစီၤဒၤဝံးအသးတဖျၢၣ်န့ၣ် ဃ့ၢ်ဝဲဒၣ် ဆူကစၢ်အအိၣ်လၢအဆိကတၢၢ် ဖဲလၢတၢ်ကွၢ်ဆၢၣ်မဲာ်တဘျီဂ့ၤတဘျီဂ့ၤအပူၤန့ၣ်လီၤ. အဃိဒီး တနံၤညါအံၤ ပမ့ၢ်က့ၤထိၣ်ကွၢ်က့ၤ, ပမ့ၢ်က့ၤထိၣ်သတြီၤက့ၤ စီၤဒၤဝံးဒီး စီၤစီလူး အဝဲသ့ၣ်တဖၣ်အတၢ်အိၣ်မူန့ၣ် ပကထံၣ်ဘၣ် တၢ်လၢစီၤပၤစီၤစီလူးန့ၣ် မ့ၢ်ပှၤတဂၤလၢ ညိကွံာ်ကစၢ်ယွၤအကလုၢ်ကထါ. အဃိဒီးပကထံၣ်ဘၣ်လၢလံာ် 1 ၡမူၤအ့လး အဆၢဒိၣ် 15 အဆၢဖိ 23 န့ၣ် တဲဝဲဒၣ်, မ့ၢ်နညိကွံာ်ယကလုၢ်ကထါဒီး ယွၤညိကွံာ်နၤလၢစီၤပၤအလီၢ်လီၤ. အအံၤဝံ ၡမူၤအ့လး အဝဲဒၣ်ကတိၤတၢ်ဒီး စီၤပၤစီၤစီလူး, မ့ၢ်နညိကွံာ်ယွၤအကလုၢ်ကထါ အဃိန့ၣ်ဒီး ယွၤညိကွံာ်နၤလၢစီၤပၤအလီၢ်လီၤ. အဘီအမုၢ်န့ၣ်ကတၢၢ်ဒၣ်ဖဲန့ၣ်န့ၣ်လီၤ. ဘၣ်ဆၣ်သနာ်က့ဒီး ပမ့ၢ်က့ၤကွၢ်က့ၤစီၤဒၤဝံး အဝဲဒၣ်အဘီအမုၢ်တကတၢၢ်ဘၣ်. ပှၤလၢဟဲထီၣ်တဆီဘၣ်တဆီလၢခံကတၢၢ်တုၤလီၤလၢကစၢ်ခရံာ်အစိၤဒၣ်လဲာ်န့ၣ် ပထံၣ်ဘၣ်လၢအမ့ၢ်ဝဲဒၣ်စီၤပၤခဲလၢာ်အစီၤပၤ, ဘီမုၢ်တကတၢၢ်ဘၣ် တုၤလီၤလၢဆၢကတီၢ်နၣ်ရံၣ်ခဲအံၤဒၣ်လဲာ်န့ၣ်လီၤ. အဃိဒၣ်န့ၣ်ဒီး တနံၤညါအံၤ လံာ်ယိၤဟၣ်အဆၢဒိၣ် 14 အဆၢဖိ 27 ကစၢ်ယွၤပာ်လီၤတ့ၢ်န့ၢ်ပှၤလၢတၢ်ဃူတၢ်ဖိး, ဒီးတမ့ၢ်ဒ်ဟီၣ်ခိၣ်ဟ့ၣ်ပှၤအသိးဘၣ်. မ့ၢ်တၢ်ဃူတၢ်ဖိးလၢကစၢ်ယွၤဟ့ၣ်ပှၤန့ၣ်လီၤ. အဃိဒီးတနံၤညါအံၤ လၢပတၢ်အိၣ်မူတၢ်လဲၤခီဖျိတၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤန့ၣ် တဘျီဘျီ ပကအိၣ်ဒီးတၢ်ဘၣ်ယိၣ်ဘၣ်ဘီသ့ၣ်တဖၣ် တၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ်လီၤ. ဘၣ်ဆၣ်သ့ၣ်နီၣ်ထီၣ်က့ၤ တနံၤညါအံၤကစၢ်ယွၤလၢပနာ်အီၤတဂၤအံၤန့ၣ် အဝဲဒၣ်ဖိးဃူပှၤ ဒီးဟ့ၣ်ပှၤလၢသးတၢ်ဃူတၢ်ဖိးတၢ်မုာ်တၢ်ခုၣ်န့ၣ်လီၤ. ဒ်စီၤဒၤဝံး အဝဲဒၣ်သ့ၣ်ညါဝဲဒၣ် လၢသးတၢ်ဃူတၢ်ဖိးတၢ်မုာ်တၢ်ခုၣ်န့ၣ် အိၣ်ဒၣ်လၢကစၢ်ယွၤအဃိန့ၣ်ဒီး အဝဲဒၣ် မ့ၢ်ဘၣ်ဃ့ၢ်လၢအခီၣ်, မ့ၢ်ဘၣ်လဲၤတၢ်, မ့ၢ်ဘၣ်ဒီတဒၢအသးလၢဒုၣ်ဒါတၢ်ကွၢ်ဆၢၣ်မဲာ်ဘၣ်ဆၣ်သနာ်က့ဒီး အဝဲဒၣ်တနံၤညါအံၤအသးတဖျၢၣ်ဒုန့ၣ် ဃ့ၢ်ဝဲဒၣ်ဆူကစၢ်အအိၣ်, ဒီးမၤန့ၢ်သးတၢ်ဃူတၢ်ဖိးတၢ်မုာ်တၢ်ခုၣ်န့ၣ်လီၤ. တညိကွံာ်ကစၢ်ယွၤအကလုၢ်ကထါလၢအတၢ်ကွၢ်ဆၢၣ်မဲာ်ဘၣ်. ဟံးဃာ်ဂၢၢ်ကျၢၤဝဲဒၣ် ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်လၢတၢ်လဲၤခီဖျိအပူၤန့ၣ်လီၤ. အဃိဒီးအဝဲဒၣ်ဒိးန့ၢ်သးတၢ်ဃူတၢ်ဖိးတၢ်မုာ်တၢ်ခုၣ်န့ၣ်လီၤ. တနံၤညါအံၤပဝဲနၤယၤသ့ၣ်တဖၣ်စ့ၢ်ကီး ပကဟံးဃာ်ကစၢ်ယွၤအကလုၢ်ကထါ လၢပတၢ်လဲၤခီဖျိတၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤ, ဒ်သိးဒီးပကဒိးန့ၢ်ကစၢ်ယွၤအတၢ်ဖိးဃူပှၤဒီးကစၢ်ယွၤအသးတၢ်ဃူတၢ်ဖိးတၢ်မုာ်တၢ်ခုၣ် လၢပတၢ်လဲၤခီဖျိအပူၤန့ၣ်တက့ၢ်. သၢဘီတဘီဒီးအကတၢၢ်တဘီလီၤ. ဖဲလၢပတီၢ်လီၤဒီး ဒုးထံၣ်ပှၤလၢအလၤကပီၤန့ၣ်လီၤ. ဖဲလၢပတီၢ်လီၤလၢအဝဲဒၣ်အမဲာ်ညါန့ၣ်ဒီး ဒုးထံၣ်ပှၤလၢအလၤကပီၤန့ၣ်လီၤ. ပမ့ၢ်က့ၤကွၢ်က့ၤ လၢလံာ်စီဆှံအပူၤန့ၣ် ကစၢ်ခရံာ်ကဟဲခံဘျီတဘျီအဂ့ၢ်န့ၣ် ပကထံၣ်မးလၢလံာ်စီဆှံအဆၢသ့ၣ်တဖၣ်ပာ်ဖျါဝဲဒၣ် အဘျီ 100 ဃၣ်ဃၣ်. ပမ့ၢ်က့ၤကွၢ်က့ၤလၢ percentage န့ၣ်ဒီး တနံၤညါကမ့ၢ်ဝဲဒၣ် မျးကယၤပှဲၤပှဲၤန့ၣ်လီၤ. 100 ရာခိုင်နှုန်း တဲပာ်ဝဲဒၣ်လီၤတံၢ်လီၤဆဲး ကဟဲက့ၤဝဲဒၣ်သပှၢ်ကတၢၢ်န့ၣ်လီၤ. တချုးလၢအဝဲဒၣ်ဟဲက့ၤဒံးဒၣ်လဲာ်န့ၣ် တနံၤညါအံၤ ပာ်တ့ၢ်န့ၢ်ပှၤလၢသးစီဆှံ ဒီးဒုးထံၣ်ပှၤလၢအလၤကပီၤ လၢပတၢ်လဲၤခီဖျိအပူၤန့ၣ်လီၤ. အဃိဒီးပမ့ၢ်ကွၢ်လၢလံာ်လူၤကၣ်အဆၢဒိၣ် 10, 38 တုၤလၢ 42 န့ၣ် ပကထံၣ်ဘၣ် ပှၤဒီပုၢ်ဝဲၢ်ခံဂၤ လၢအမ့ၢ်ဝဲဒၣ်နီၢ်မၤရံဒီးနီၢ်မၤသးန့ၣ်လီၤ. လံာ်လူၤကၣ်အဆၢဒိၣ် 10 အဆၢဖိ 38 တုၤလၢ 42 န့ၣ် ပကထံၣ်ဘၣ် ဒီပုၢ်ဝဲၢ်ခံဂၤလၢအမ့ၢ်ဝဲဒၣ်နီၢ်မၤရံဒီးနီၢ်မၤသးန့ၣ်လီၤ. နီၢ်မၤသးတဂၤန့ၣ် အဝဲဒၣ် တၢ်ဖံးတၢ်မၤအါ ဒီးအသးကိၢ်ထီၣ် ဒီးဖဲန့ၣ်န့ၣ် လဲၤဆူကစၢ်အအိၣ်ဒီးစံးဝဲဒၣ်, ကစၢ်ဧၢ, ယမၤတၢ်တဂၤဃီဒီးယဒီပုၢ်ဝဲၢ်မုၣ်အိၣ်ဒၣ်အတၢ်န့ၣ် နတပာ်ဘၣ်လၢတၢ်နီတမံၤဘၣ်. မၤသးဒ်န့ၣ်ဒီး ဒ်သိးအကမၤစၢၤယၤဒီးစံးဘၣ်အီၤတက့ၢ်. နီၢ်မၤသး အဝဲဒၣ်အိၣ်ဒီးတၢ်ဖံးတၢ်မၤသ့ၣ်တဖၣ်ကစီဒီလီၤ, မၤတၢ်ကစီဒီလီၤ. ဘၣ်ဆၣ်သနာ်က့ဒီး အဝဲအတၢ်မၤတမံၤအံၤန့ၣ် တမ့ၢ်တၢ်မၤလီၤလိၢ်လီၤလး, တမ့ၢ်တၢ်မၤလီၤတိၢ်လီၤဆီလၢကစၢ်ယွၤအမဲာ်ညါဘၣ်. မ့မ့ၢ်တၢ်မၤလီၤလိၢ်လီၤလး တၢ်မၤလီၤဆီလၢကစၢ်ယွၤအမဲာ်ညါန့ၣ် မ့ၢ်တၢ်မနုၤလဲၣ်. မ့ၢ်ဝဲဒၣ်နီၢ်မၤရံအတၢ်မၤ, နီၢ်မၤရံမၤတၢ်မနုၤလဲၣ်. ကစၢ်အကလုၢ်ကထါဒိတဲဝဲဒ်အံၤန့ၣ်လီၤ. လၢ 39 န့ၣ်, အဝဲန့ၣ်ဆ့ၣ်နီၤလၢကစၢ်အခီၣ်ထံး ဒီးကနၣ်အကလုၢ်လီၤ. ပမ့ၢ်က့ၤတဲလၢပကျိာ်ဒ်န့ၣ် တီၤလီၤလၢကစၢ်အခီၣ်ထံးမဲာ်ညါ ဒီးကနၣ်ဝဲဒၣ်ကစၢ်အကလုၢ်န့ၣ်လီၤ. အဃိဒီး တဲဝဲဒၣ်လၢ 42 န့ၣ်တဲဝဲဒၣ် ဘၣ်ဆၣ်ဒီးတၢ်လၢပှၤကြၢးန့ၢ်ဘၣ်ဝဲန့ၣ်အိၣ်တမံၤလီၤ. နီၢ်မၤရံဃုထၢလံတၢ်အဂ့ၤတမံၤန့ၣ် လၢပှၤတဟံးထီၣ်ကွံာ်ဘၣ်လၢအီၤနီတဂၤဘၣ်. အအံၤမ့ၢ်ဝဲဒၣ်နီၢ်မၤရံအတၢ်မၤ, မ့မ့ၢ်နီၢ်မၤသးအတၢ်မၤဒ်န့ၣ် မၤတၢ်ကစီဒီလီၤ. ဘၣ်ဆၣ် တမ့ၢ်တၢ်လၢအလီၤဆီလီၤလးလၢကစၢ်ယွၤအမဲာ်ညါဘၣ်. တနံၤအံၤကစၢ်ယွၤဘၣ်သးလၢပကတီၤလီၤ ဒီးဒိကနၣ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်, ဒ်သိးဒီးပကထံၣ်ဘၣ်အလၤကပီၤန့ၣ်လီၤ. လံာ်ယိၤဟၣ် 11, လံာ်ယိၤဟၣ်အဆၢဒိၣ် 11 ပူၤ ပကထံၣ်ဘၣ်လီၤ. မ့ၢ်ဒၣ်နီၢ်မၤရံဒီးနီၢ်မၤသးလီၤ. လံာ်ယိၤဟၣ်အဆၢဒိၣ် 11 ပကထံၣ်ဘၣ် နီၢ်မၤရံဒီးနီၢ်မၤသးအဂ့ၢ်, ဖဲန့ၣ်န့ၣ် တဲဝဲဒၣ်လၢ အဒီပုၢ်ဝဲၢ်တဂၤသံ, အဒီပုၢ်ဝဲၢ်တဂၤသံ လၢအမ့ၢ်ဝဲဒၣ်စီၤလါစရူးန့ၣ်လီၤ. လံာ်စီဆှံတဲဝဲဒၣ်သံအိၣ်ဝဲဒၣ်လွံၢ်နံၣ်လံ. သၢသီလွံၢ်သီ, လွံၢ်နံၣ်ဒ်န့ၣ် နၢအုၣ်ထီၣ်လံ. ပဝဲဒၣ် ပှၤမ့ၢ်သံန့ၣ်ဒီး တသီခံသီလီၤ, တသီလီၤ. တသီမ့ၢ်ဘျဲၣ်ဒ်န့ၣ် နၢအုၣ်ထီၣ်လံ. တနံၤညါအံၤ လွံၢ်နံၣ်လံစရီ ကနၢအုၣ်မနုၤညါလံ. ဘၣ်ဆၣ်သနာ်က့ဒီး ကစၢ်အကလုၢ်ကထါ ဖဲန့ၣ်န့ၣ်တဲဝဲဒၣ် လၢလံာ်ယိၤဟၣ်အဆၢဒိၣ် 11 အဆၢဖိ 40 ဖဲန့ၣ် ပကထံၣ်ဘၣ် အဝဲတဲဝဲဒၣ်နီၢ်မၤသးဒ်အံၤန့ၣ်လီၤ. ဒီးယ့ၣ်ၡူးစံးဘၣ်အီၤ, ယစံးဘၣ်တဲဘၣ်နၤလၢ နမ့ၢ်နာ်တၢ်ဒီး နကထံၣ်ဘၣ်ယွၤအလၤကပီၤတမ့ၢ်ဘၣ်. လၢဖဲအံၤတဘျီဒ်န့ၣ် ပကထံၣ်ဘၣ်လၢနီၢ်မၤသး ကတိၤတၢ်ဒီးကစၢ်ခရံာ်လၢအဆိကတၢၢ်လီၤ. မ့မ့ၢ်နီၢ်မၤရံဒ်န့ၣ် အိၣ်ဒၣ်လၢဟံၣ်ပူၤ ဒီးတမှံၤတပျီၤသ့ၣ်တဖၣ် ပှၤလၢအဟဲဒီးသးအုးတၢ်သ့ၣ်တဖၣ်န့ၣ်လီၤ. ဖဲန့ၣ်န့ၣ် စံးကတိၤလိာ်အသးတၢ်ဝံၤန့ၣ်ဒီး ပကထံၣ်ဘၣ်လၢနီၢ်မၤသးန့ၣ် အဝဲဒၣ် လဲၤဒီးတဲဝဲဒၣ်အဒီပုၢ်ဝဲၢ်မုၣ်နီၢ်မၤရံ, နီၢ်မၤရံ တဲဝဲဒၣ် ကစၢ်ယွၤကိးနၤ, ကစၢ်ယွၤကိးနၤ, ဒီးဟဲတက့ၢ်. ဖဲန့ၣ်န့ၣ် ပကထံၣ်ဘၣ်လၢနီၢ်မၤရံန့ၣ် လံာ်စီဆှံပာ်ဖျါဒၣ်တဲဝဲဒၣ် ဟးထီၣ်ဝဲဒၣ်ချ့သဒံး, နီၢ်မၤရံဂဲၤဆၢထၢၣ်ချ့သဒံး ဒီးဟးထီၣ်ဝဲဒီး ပိာ်ထီၣ်အခံဒီးစံးဝဲလၢအလဲၤဆူတၢ်သွၣ်ခိၣ် ဒ်သိးအကဟီၣ်ဝဲဖဲန့ၣ်လီၤ. နီၢ်မၤရံအတၢ်လဲၤဒ်န့ၣ် ဒ်သိးဒီးအကဟီၣ်လီၤ. မၤသးဒ်န့ၣ်ဒီးတုၤနီၢ်မၤရံလဲၤတုၤဝဲဖဲယ့ၣ်ၡူးအအိၣ်ဒီးထံၣ်အီၤဒီးတီၤလီၤကဒွံကျိာ်လၢအခီၣ်ထံး စံးဘၣ်အီၤ, ကစၢ်ဧၢ, နမ့ၢ်အိၣ်တ့ၢ်ဖဲအံၤဒီး ယဒီပုၢ်ဝဲၢ်ခွါတသံဘၣ်ဝဲဘၣ်. တနံၤညါအံၤ နီၢ်မၤရံသိၣ်လိပှၤ လၢအတၢ်အိၣ်မူ life character အဝဲဒၣ်မ့ၢ်ပှၤတဂၤလၢတီၤလီၤဝဲလၢကစၢ်အမဲာ်ညါထီဘိတဘိယူၢ်ဃီန့ၣ်လီၤ. တၢ်ဂ့ၢ်အိၣ်ဝဲဒၣ်ခံဘျီ, တၢတဘျီန့ၣ် ဖဲလၢကစၢ်ခရံာ်လဲၤအိၣ်သကိးအဝဲသ့ၣ်အဆၢကတီၢ်အခါန့ၣ် နီၢ်မၤရံတီၤလီၤလၢကစၢ်အမဲာ်ညါ ဒိကနၣ်အကလုၢ်ကထါ. အခဲအံၤခံဘျီတဘျီ နီၢ်မၤရံဂဲၤဆၢထၢၣ်ချ့သဒံး လဲၤချ့သဒံး ဖဲန့ၣ်ထံၣ်ဝဲဒၣ်ကစၢ်တဘျီဃီန့ၣ် တီၤလီၤဝဲဒၣ်လၢအမဲာ်ညါ ဒီးကတိၤတၢ်ဒီးကစၢ်န့ၣ်လီၤ. သကွံၢ်ကညးတၢ်ဆူကစၢ်အအိၣ်န့ၣ်လီၤ. ဖဲန့ၣ်န့ၣ် ပမ့ၢ်တဲလၢအဖုၣ်န့ၣ် ကစၢ်အဝဲဒၣ်ကွၢ်ထီၣ်ဝဲဒၣ်ဆူမူခိၣ် ဒီးကတိၤတၢ်ဒီးအပၢ်လၢအမ့ၢ်ဝဲဒၣ်ကစၢ်ယွၤန့ၣ်လီၤ. ပဘၣ်တဲန့ၣ်လၢပကျိာ်ဒုန့ၣ် ပှၤကတိၤတၢ်ဒီးကစၢ်ဒုန့ၣ်မ့ၢ်ဒၣ်ပှၤဘါထုကဖၣ်န့ၣ်, ဘါထုကဖၣ်တၢ်လီၤ. ဖဲန့ၣ်န့ၣ် အဝဲဒၣ် မၤမူထီၣ်က့ၤဝဲဒၣ် နီၢ်မၤရံမၤသးဒီပုၢ်ဝဲၢ်လၢအမ့ၢ်ဝဲဒၣ်စီၤလါစရူး ဒီးပကထံၣ်ဘၣ်လၢပှၤတဂၤအံၤ မူထီၣ်ဝဲဒၣ်တကီၢ်ခါန့ၣ်လီၤ. တနံၤညါအံၤ နီၢ်မၤရံဒီးနီၢ်မၤသး ထံၣ်ဘၣ်ကစၢ်ယွၤအလၤကပီၤတကးဒံးဘၣ်, ပှၤလၢအအိၣ်ဘူးအိၣ်တံၢ်သ့ၣ်တဖၣ်, ပှၤလၢအဘၣ်ထွဲဒီးဝဲသ့ၣ်တဖၣ် ထံၣ်ဘၣ်ကစၢ်ယွၤအလၤကပီၤ, လၢအကျါန့ၣ် ပှၤဖၤရံၤၡဲသ့ၣ်တဖၣ်ဒၣ်လဲာ်န့ၣ် ထံၣ်ဘၣ်ကစၢ်ယွၤအလၤကပီၤန့ၣ်လီၤ. ဘၣ်ဆၣ် အဝဲသ့ၣ်တအဲၣ်ဒိးတူၢ်လိာ်ဝဲဘၣ်. အဝဲသ့ၣ်တအဲၣ်ဒိးတူၢ်လိာ်ဝဲဘၣ်. တနံၤညါအံၤ ပမ့ၢ်က့ၤကွၢ်က့ၤ လၢလံာ်ခံမိၤၡ့အဆၢဒိၣ် 33 အဆၢဖိ 18 န့ၣ် စီၤမိၤၡ့ ဖဲလၢအဝဲဒၣ် ထံၣ်လိာ်အသးဒီးကစၢ် ကလုာ်လၢမဲာ်သကိးမဲာ်လီၤ. ကစၢ်အကလုၢ်ကထါပာ်ဖျါဝဲဒၣ် မဲာ်သကိးမဲာ်, sorry, ဒ်သိးဒီတံၤဒီသကိးတံၢ်နီၢ်သ့ၣ်တဖၣ်အသိး ကတိၤတၢ်လၢတၢ်ရင်းရင်းနှီးနှီး closely ကတိၤလိာ်သး ဖဲန့ၣ်န့ၣ် စီၤမိၤၡ့ဝဲဒၣ် သံကွၢ်ဝဲဒၣ် တဲဝဲဒၣ် 33 အဆၢဖိ 18, လံာ်ခံမိၤၡ့ 33:18, ဒုးထံၣ်ဘၣ်လၢ်ယၤလၢနလၤကပီၤတက့ၢ်. စီၤမိၤၡ့ဃ့ဝဲဒၣ် ဒ်သိးအဲၣ်ဒိးထံၣ်ဘၣ်ဝဲဒၣ်ကစၢ်အလၤကပီၤန့ၣ်လီၤ. ဘၣ်ဆၣ်သနာ်က့ဒီး ပမ့ၢ်က့ၤကွၢ်က့ၤ စီၤမိၤၡ့အတၢ်လဲၤခီဖျိ လၢကစၢ်ယွၤပာ်ဖျါဒီးအတၢ်လၤကပီၤသ့ၣ်တဖၣ်အိၣ်အါမးန့ၣ်လီၤ. စးထီၣ်လၢပကထံၣ်ဘၣ်လၢသ့ၣ်တၢ်ဆူၣ် ဒီးမ့ၣ်အူ, ဒီးဒ်န့ၣ်အသိး တၢ်အၢတၢ်သီအထံၣ် 10, ten plagues, ဒီးပကထံၣ်မးကဒီး လၢတၢ်လဲၤခီဂာ်ပီၣ်လဲၣ်ဂီၤ, တၢ်သၣ်ဝံၤထံအဆၢကတီၢ်, ဒီးတကးဒံးဘၣ်လၢတၢ်သူအသးလၢကိၣ်, တၢ်သၣ်ဝံၤအဆၢကတီၢ်, ကိၣ်မၤနၤလၢကစၢ်ကတဲာ်ကတီၤန့ၢ်အီၤလၢကိးနံၤဒဲးကိးဂီၤဒဲး, တနံၤအံၤကစၢ်အလၤကပီၤအိၣ်ဖျါထီၣ် လၢစီၤမိၤၡ့အမဲာ်ညါကစီဒီန့ၣ်လီၤ. ဘၣ်ဆၣ်စီၤမိၤၡ့န့ၣ် အဝဲဒၣ်တလၢဝဲဒၣ်ဒံးဘၣ်. မ့မ့ၢ်တခီန့ၣ် အဝဲဒၣ်ဒုးအဲၣ်ဒိးထံၣ်ကဒီးဝဲဒၣ်ကစၢ်ယွၤအလၤကပီၤ လၢအတၢ်အိၣ်မူအပူၤကဒီးန့ၣ်လီၤ. အဃိသတးတနံၤညါအံၤ ပဝဲနၤယၤသ့ၣ်တဖၣ်စ့ၢ်ကီး လၢပတၢ်လဲၤခီဖျိ မ့ၢ်ပထံၣ်လံကစၢ်ယွၤအလၤကပီၤ လၢပတၢ်ကီတၢ်ခဲတၢ်ကွၢ်ဆၢၣ်မဲာ်အပူၤလံဧါ. မ့ၢ်ပတီၢ်လီၤကစီဒီလၢကစၢ်ယွၤအခီၣ်ထံးမဲာ်ညါ ဒ်သိးဒီးနီၢ်မၤရံ အဝဲဒၣ်တီၢ်လီၤတဘျီဘၣ်တဘျီ လၢထံၣ်ဒီးကစၢ် လိၣ်ဘၣ်ကစၢ်အတၢ်မၤစၢၤအခါ ကစီဒီလံဧါ. တၢ်တခါအံၤစ့ၢ်ကီး အလီၢ်အိၣ်ဆၢက့ၤလၢပဘၣ်ဆိကမိၣ်လီၤက့ၤပသးန့ၣ်လီၤ. နမ့ၢ်နာ်တၢ်န့ၣ်ဒီး နကထံၣ်ဘၣ်ကစၢ်အလၤကပီၤနီၢ်နီၢ်န့ၣ်လီၤ. တနံၤညါအံၤဒ် နီၢ်မၤရံ နီၢ်မၤသးထံၣ်ဘၣ်ကစၢ်အလၤကပီၤ လီၤလိၢ်လီၤလးအသိးန့ၣ် ပဝဲနၤယၤကိးဒံနီၢ်ဂၤဒဲးစ့ၢ်ကီး မ်ပကထံၣ်ကစၢ်အလၤကပီၤလၢကိးနံၤဒဲးပတၢ်အိၣ်မူပူၤ, မ့ၢ်အဂ့ၢ်ဒ်လဲၣ်, တနံၤညါကစၢ်ယွၤလၢပနာ်အီၤတဂၤအံၤန့ၣ် မ့ၢ်ကစၢ်လၢအမၤမုာ်ထီၣ်ပှၤ လၢပတၢ်နးတၢ်ဖှီၣ်ခဲလၢာ်အပူၤန့ၣ်လီၤ. ဘၣ်ဆၣ် တမ့ၢ်ဒ်သိးဒီးပ timetable အသိးဘၣ်. မ့ၢ်ဒ်သိးဒၣ်အဝဲဒၣ်အ timetable အသိးန့ၣ်လီၤ. အဃိဒီးတနံၤညါအံၤ လံာ်ခံကရံၣ်သူးအဆၢဒိၣ် 1 အဆၢဖိ 4 ဒုးသ့ၣ်နီၣ်ထီၣ်က့ၤပှၤလၢ ယွၤလၢမၤမုာ်ထီၣ်ပှၤလၢပတၢ်နးတၢ်ဖှီၣ်ခဲလၢာ်အပူၤန့ၣ်လီၤ. ပမ့ၢ်ကွၢ်လၢအဆၢဖိ 3 န့ၣ် တဲဝဲဒၣ် တၢ်မၤမုာ်ခဲလၢာ်အပၢ်, ပှၤလၢအမၤမုာ်ထီၣ်ပှၤ ကအိၣ်ဒုးကအိၣ်ကစီဒီ, ဘၣ်ဆၣ်တလၢတပှဲၤဘၣ်. ပှၤလၢအမၤမုာ်ထီၣ်က့ၤပှၤ လၢလၢပှဲၤပှဲၤသ့န့ၣ် မ့ၢ်ထဲဒၣ်ကစၢ်တဂၤန့ၣ်လီၤ. အဃိဒီး တနံၤညါအံၤကစၢ်ယွၤ ကအိးထီၣ်ပမဲာ် ဒီးကဒုးထံၣ်ပှၤလၢအတၢ်အဲၣ်န့ၣ်လီၤ. ဒီးဒ်န့ၣ်အသိး အဝဲဒၣ်ကဖိးဃုပှၤ ဒီးကဟ့ၣ်ပှၤလၢသးတၢ်ဃူတၢ်ဖိးန့ၣ်လီၤ. သၢဘီတဘီန့ၣ် ခီဖျိလၢ ပတၢ်တီလီၤလၢအဝဲဒၣ်အမဲာ်ညါအဃိန့ၣ် တနံၤညါအံၤကဒုးထံၣ်ပှၤလၢအလၤကပီၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤ ယွၤအပှၤမုၣ်ကိးဂၤဒဲး လၢနၢ်ဟူ ကစၢ်အကလုၢ်ကထါတၢ်မ့ၢ်တၢ်တီလၢဆၢကတီၢ်နၣ်ရံၣ်ခဲအံၤကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ.